Hello, ဒီပုၢ်ဝဲၢ်သ့ၣ်, တၢ်အိၣ်ဆူၣ်အိၣ်ချ့တဂ့ၤဘၣ်ဒီး အိၣ်ခိးဃးဃဲလၢဟံၣ်ဒီးတၢ်ဂ့ၤတၢ်ဘၢထီၣ်တၢ်ဒီး ခံလၢဘၣ်ကီးတၢ်ဂီၤတၢ်ဖှီၣ်တဘ့ၣ်ဒီး ပှၤဆၢဘၣ်မဲာ်တကတုာ်နီၢ်ခီလီၤဒီး တၢ်အံၤဒုး ယဆိကမိၣ်လၢ ယကတဲလဲၣ် ဖိမၤတဂ့ၤဘၣ်န့ၣ် ကဘၣ်မိၢ်ပၢ်လီၤ ဒီးယသ့ၣ်ညါလံ, မိၢ်ပၢ်န့ၣ် အသးဘၣ်ကဘၣ်ဖှီၣ်လီၤ. တနံၤညါအံၤန့ၣ် သီၣ်လီၤက ဘိၣ်သီၣ်လီၤကလၤလၢ social media န့ၣ် ဟူခီၣ်ကဒီးတဖျၢၣ်, သုထံၣ်လီၤမး ဒီပုၢ်ဝဲၢ်ကိးဂၤဒဲး. ယဆၢမးအမဲာ်တကတုာ်နီၢ်ခီလီၤဒီး မ့ၢ် အိၣ်တဘျုးဂၤညါ, နပုၢ်ဂၤမၤမုာ်သးယါန့ၣ်လဲၣ်, မၤမုာ်သးယါန့ၣ်လဲၣ်. ဒီးသုးခိၣ်ဒုးဒီးကိးပၠးလီၤဝဲမံၤလၢသုကနၢ်ဟူလၢအသုမး, ဒီးသုးခိၣ်ဃဲၤသံတဂၤအိၣ်တဆူၣ်ဘၣ်န့ၣ် သုကသ့ၣ်ညါလၢအသု, အိၣ်တၢ်လီၢ်ဖျၢၣ်လီၤ ထံဝဲကးန့ၣ် လၢကီၢ်ဘၣ်, ပသးတဂ့ၤက့လၢၤဘၣ်, ဖိမၤတဂ့ၤဘၣ်န့ၣ် ဘၣ်မိၢ်ပၢ်လီၤခဲအံၤန့ၣ်. ပှၤသ့ၣ်အီၣ်ပှၤတၢ်ဘီဒီး ဝဲန့ၣ်ကဲဒီး ပတဲဒၣ်တသ့တဘၣ်လၢၤဒီး ပုၢ်တဂၤမၤတၢ်ဒီး ပသိၣ်ဘီတဘျုးဘျီလံဒီး လၢညါသူၣ်ဒူသူၣ်ဒူဝဲဒီး ကဲလၢသူၣ်ဒူပှၤလံၣ်ပူၤ အကူၣ်ဆီယကိာ်ဘိဃီန့ၣ် တလိၣ်ဘၣ်ဆီ, နကဆီဖဲလဲၣ်ဆီ, ဆဲး, ကၠီဖိတခဲနၤလၢၤဘၣ်. နကမၢဆံးဒိၣ်လဲၣ် နကအၢဆံးဒိၣ်လဲၣ်. မုၢ်တနံၤန့ၣ် နတပူၤဒီးနမိၢ်နမၢ်, နမိၢ်နပၢ်မ့ၢ်တပၢၤဘၣ်န့ၣ် နဘၣ်က့ၤကွၢ်လီၤက့ၤန့ၣ် လီၤတံၢ်. နၤန့ၣ် နကဘၣ်တၢ်ဆိၣ် ပှၤမုၣ်ကမဲဖိဃဲအတၢ်ကတိၤန့ၣ်, ကွၢ်, တနံၤညါလၢနတၢ်ကတိၤလၢဟးဒီးတကရၢန့ၣ် နကဘၣ်ပှၤမုၣ်ကမဲတၢ်ကတိၤန့ၣ် နကဘၣ်အဖှီၣ် ဆိၣ်ယၤဒံး, လၢညါန့ၣ် ယတဲဘၣ်နၤတဘျီလံ, နသုးခိၣ်န့ၣ်ဆိၣ်ယၤ, ယကတဲဒီးတဘျီဒီးအဝဲန့ၣ် မ့ၢ်သုကမၤတၢ်ဘီဒီး သုတကွၢ်က့ၤမိၢ်ပၢ်ပုၢ်ဝဲၢ်, လၢတုၤလၢမုၢ်အဖါတံၢ်, လၢတုၤလၢဖံဖုဘၣ်ဒီး ဖံဖုမၤတၢ်, ဒိၣ်မူလၢအခိၣ်လၢၤဒီး ပှၤလံၣ်ပူၤဧါ, ပသးတဂ့ၤလၢၤဒီးနၤန့ၣ်, ဆဲး, မုၢ်တနံၤညါနၤနၤညါနကဆဲးဧါ, နကက့ၤပိာ်နီၢ်တခွါခံဧါ, ယတဒီပုၢ်ဝဲၢ်လၢကၠီဖိဆဲးဘၣ်ယၤအံၤ, ဆဲးဧၢ, ပလီၢ်နသး နကၠီဖိန့ၣ်သးကဲၤဒီးလံတဲနၤ. ကၠီဖိဆဲး, ယသ့ၣ်ဂီၢ်နပၢ်တသ့ၣ်ညါကၠီဖိဆဲး ဒီမုၣ်ဒီခွါဒီး အမုၢ်အဖါတံၢ်ဒီးနီတဘျီဘၣ်, နၤတဂၤလီၤ, နမ့ၢ်သးဘၣ်ပဲာ်ဒီးက့ နၤန့ၣ်နပျးယၤဒီးကျိဖုၣ်န့ၣ်ခံဘျီလံနီၤ, ယတိၢ်နီၣ်နၤဃဲဃဲလီၤ. ဒီးဘဲးန့ၣ်တဘျီ, တလိၣ်ဘၣ်, ကၠီဖိတဲတလိၣ်ဘၣ်, ယကတဲနၤရှဲရှဲလီၤ, ယသးတဂ့ၤ ယသးတမုာ်ဘၣ်, ယတဲနၤလိၤလိၤလီၤ. ကဲဘၣ် ပနကဲလဲၤတၢ်မၤတကဲဘၣ်ဆၣ်နကဲ တနံၤညါအံၤ ကွၢ်လီၤဘီ ဖိတဖျၢၣ်ဘီဒီး ဟဲမၤဝဲတကတၢၢ်သ့တကတၢၢ်သ့လီၤ တၢ်မၤ, နလဲၤမၤနၢၤတၢ်န့ၣ် နမၤနၢၤဒုၣ်ဒါမး နလဲၤမၤနၢၤက့ၤန့ၣ် ပှၤကလုာ်လဲၣ်သံကွၢ်န့ၣ်, မတၤတီခိၣ်ရိၣ်မဲနၤတဂၤလဲၣ်. OK, ယကတဲနၤခံဘျီတဘျီ, ဖံဘၣ်ခိၣ်လၢပှၤဟ့ၣ်နၤတၢ်လၤကပီၤအဝဲဒၣ်အလုၢ်အလၢ်န့ၣ် ကွၢ်ပလီၢ်လီၤနသး, မုၢ်တနံၤန့ၣ် နၤန့ၣ် နကဘၣ်ပလီၢ်လီၤကသး, နအိၣ်နဆိးလၢယိၤကီၢ်ပူၤမးတသ့ဘၣ် ယသ့ၣ်ညါ. ဆၢအကူအကၤ ဆါလီၤအက့ၤပှၤကလုာ်, ဆၣ်က့ၤဒိးထံသးဝံၣ်အလံ နနၢ်ပူၤန့ၣ်, နလဲၤဘၣ်ဖဲလဲၣ် တဲနၤလၢညါတဘျီလံ. နကူၣ်ဒိသံယၤလံနီၤ, OK, တၢ်ဂ့ၢ်ကီဒိၣ်ဘၣ်, ယကက့ၤလီၤယဲ, ဒိသံလီၤ. ယအိၣ်လၢ ကလၤဝါကီၢ်အံၤန့ၣ် တၢ်သွၣ်ခိၣ်အပှ့ၤဒိၣ်, ယမ့ၢ်က့ၤသံလၢန့ၣ် တၢ်သွၣ်ခိၣ်အပှ့ၤတဒိၣ်ဘၣ်. နတဲတၢ်ကတိၤတဖျၢၣ်န့ၣ် ဒီပုၢ်ဝဲၢ်လၢကီၢ်ချၢ, နဒီပုၢ်ဝဲၢ်လၢအဂၤတအိၣ်ဘၣ်, နတဲဒၣ်န့ၣ် ယအီၣ်ဘၣ်ခဲလၢာ်လၢၤ, တၢ်ဂ့ၢ်ကီဒိၣ်ဘၣ် ဆူအီၤ, မုၢ်ကအိၣ်သ့ၣ်န့ၣ် နကထံၣ်လိာ်သးနကၠီဖိယဲ တလိၣ်ဘၣ်, နသုးခိၣ်န့ၣ်အိၣ်ဖဲလဲၣ်, နန့ၣ် နကိးလိာ်သးလၢသုးခိၣ်ဘ့ဝဲပျဲၢ်ခီၣ်ထံး, OK, good, တလိၣ်ဘၣ်ဂ့ၤလီၤ. အဂ့ၤလီၤမး, အဂ့ၤလီၤ. ကၠီဖိကတဲပျးသးလၢနမၤဖှီၣ်က့ၤနမိၢ်နပၢ်သးလီၤ. ဖိမၤတဂ့ၤနဘၣ်မိၢ်ပၢ်လီၤအဝဲန့ၣ်, နမိၢ်နပၢ်န့ၣ် ကဒိးန့ၢ်အဝဲဒၣ်ဆူးတၢ်ဆါတၢ်သးတၢ်ဖှီၣ်ယဲလဲၣ်ဃီဒီး ယတဲတဘၣ်ကီးဘၣ်. ဒီးဘၢဘၢဒီး နလဲၤကိးပသူလၢညါခါန့ၣ် နၢ်ဟူလၢခးဆူၣ်ဖိခးဆူၣ်ဖိ, ဟဲထီၣ်န့ၢ်ကလၤဖိတၢ်လီၢ်, မၤကဒီးဝဲယဲန့ၣ်, အဝဲန့ၣ်လဲၤဘၣ်ကလၢနတီၤလံ. အဝဲတမ့ၢ်လၢခးဆူၣ်ဖိလၢၤဘၣ်. ဘၣ်လၢတမၣ်ဖးဒိၣ် တမၣ်ဖးဒိၣ် ဟဲထီၣ်န့ၢ်ကလၤဖိတၢ်လီၢ်လံ ကိးပသူဒီးသးလံခဲန့ၣ်, ဂ့ၤလီၤ. ခီဖျိနတၢ်သးမံ, နတၢ်သးမုာ်တအိၣ်ဘၣ်လၢန ကိးလီၤသးလၢနဒီတခွါလၢကၠီၤဖိဆဲးန့ၣ်, ယကသံကွၢ်နၤ, မူလံၣ်ပူၤန့ၣ်, ဆဲး, နလဲၤဒီတခွါလၢကၠီၤဖိဆဲးယၤဖဲလဲၣ်. နမ့ၢ်ဒီတခွါလၢကၠီၤဖိဆဲးန့ၣ် နၤန့ၣ် နဖါတံၢ်ဒီးကွဲၤထူဝ့လီၤတံၢ်လီၤ. ကၠီဖိကတဲနၤလိၤလိၤလီၤ. နကၠီဖိန့ၣ်တပာ်ပသဲးသးဘၣ်. တၢ်န့ၣ်ပှၤဒွးအမဲာ်ဒွးအထံ, ပှၤပဲဘၢနမဲာ်ဒိၣ်ချံသးတက့ၢ်တဲနၤ. သးဘီတဘၢဘ့ၣ်ဒီး, မိၢ်ပၢ်တဲတန့ၢ်, ပုၢ်ဝဲၢ်တဲတန့ၢ်, မုၢ်အဖါတံၢ်တဲတန့ၢ်ဒီး, နကလိၣ်မၢနသးတဂၤလၢ်, နကထီဒါတၢ်တဂၤလၢ်, နကကဲဒီးကၠီၤဖိလ့အမုၢ်ပူၤတဂၤလၢ်, ကၠီၤဘံၣ်ဝဲအမုၢ်ပူၤတဂၤလၢ်, မူလံၣ်ပူၤန့ၣ် တလိၣ်ဘၣ်. ယဲအံၤန့ၣ် ယနကဲယတူၢ်သံယသးဘူးလီၤ တလိၣ်ဘၣ်. ဘီဒီး, ပမဲာ်သၣ်တအိၣ်နီတစဲးလၢၤဒီး, နတဲလၢညါခါမ့ၢ် ယမၤသူၣ်ဒူကၠိ သူၣ်ဒူကၠိ သူၣ်ဒူကၠိပှၤလံၣ်ပူၤ, ခိၣ်ဖုၣ်သူန့ၣ် ကထံၣ်လိာ်သးဒီးခိၣ်ဖုၣ်ဂီၤယဲ တလိၣ်ဘၣ်. ဒီးယကိၢ်ဃံတကဲလီၤ တလိၣ်ဘၣ်. ယတဲနၤလၢညါတဘျီလံ ယဘၣ်ဆိလၢသုမဲာ်ညါ ယတဲသုလံ တဲပျီၢ်လံ. နတစ့ၢ်နၤဘၣ်အဃိန့ၣ်, နကူၣ်ဆီယကိာ်ဘိန့ၣ် တလိၣ်ဘၣ် ဆီ ယိၤကီၢ်ဘိန့ၣ် တလိၣ်ဘၣ်. တပျဲၢ်ဘၣ်. နဒိလီၤတၢ်ဂီၤတၢ်ဖီၣ်ဒီး အဝဲဟူလၢ social media န့ၣ်, ခီဖျိလၢနယူၢ်တံၢ်သးဒီကသံၣ်ကသီအဃိန့ၣ်, နတဲတၢ်ဘူၣ် နတဲတၢ်ဒူအဃိန့ၣ် သ့ၣ်ညါလံ. ဆဲးဃီတလိၣ်ဘၣ်. နတၢ်မူသဘဝါဒီး ပတဲနၤလၢတၢ်အဲၣ်တၢ်ကွံအဖးခိၣ်မးတဲတမုာ်ဒီး ခးတပျိး, ကၠီဖိတဲခးတပျိး, ခးဃီ, လၢနခိၣ်နၢ်နဲၣ်လီၤ လၢအဝဲနခိၣ်နၢ် ကီဘၣ်နဘျၢနဖှိၣ်ဧါ, မ့ၢ်နဖိနမါကရၢန့ၣ် ဘၣ်ဝံအဝၣ်ဘီၣ်နၤတချၢန့ၣ်, တၢ်မနုၤဒံး, ကီဘၣ်ဟုသးတထၢၣ်တထၢၣ်အဂီၢ်န့ၣ် န့ၣ် နမါအီၣ်ဘၣ်ပိာ်ထွဲနခံဒံး, အဝံညိယဆိကမိၣ်လၢတၢ်ဒဲးဘးကလူးနၤ, ပှၤမုၣ်ကမဲကဆိၣ်ဃီၣ်နၤခဲအံၤန့ၣ်, ယတဲနၤလိၤလိၤလီၤ ပှၤမုၣ်ကမဲကဆိၣ်ဃီၣ်နၤခဲအံၤန့ၣ်, ပလီၢ်လီၤနသး မုာ်လၢၤဒီး သးနကလိၣ်ကွၢ်နသး, ကရၢဒီး ထံမိၢ်ပှၢ်ကျိၤထီၣ်ဘိညါဖီၣ်ကရၢ နခိၣ်နၢ်တမုာ်ခးလီၤ ဘၣ်မလီၤ နခးတဘူၣ်, နခိၣ်နၢ်ကဟံးန့ၢ်ဂ့ၢ်ဝီဒီး နခးတဘူၣ်ဘၣ်န့ၣ်သ့ၣ်ညါလံ ခးတဘူၣ်, နမ့ၢ်တဲခီဒီးယၤခီန့ၣ် အိၣ်ဒၣ်ဘၣ်က့ၤခးကတၢၢ်ဒီး, က့ၤခးကတၢၢ်ဒီး, နမ့ၢ်ခးဘူၣ်ဒၣ်ထဲညါဒီးခးတဖျိးမး, နခးကတၢၢ်ဒီးညါတလီၤဆီ နလိၣ်ကတၢၢ်ဒီးတၢၢ်ဒ့ဘၣ်. တဘျီညါတဆှီနၤလၢၤဘၣ်, တပျံၤနၤလၢၤဘၣ်, တမ့ၢ်လၢနကွၢ်ယၤဘၣ်, နဖိသၣ်ခါယကွၢ်ဘၣ်နၤလီၤ တၢ်ဂ့ၢ်ကီတအိၣ်ဘၣ်, နဆီယကိာ်ဘိသ့လီၤ, ဒ်သိးပသုသးန့ၣ်ဆီကွၢ်ဖဲနကဆီန့ၣ်, နပျဲဒီးကျိခံဘျီ, ဒီးဒီတဘျီ, နကၠီဖီန့ၣ် အ memory အိၣ်ဘၣ်ယုာ်ဖဲလီၤ. နသုးခိၣ်န့ၣ် လၢညါန့ၣ် တဲနၤတဘျီန့ၣ် နသုးခိၣ်န့ၣ် ဆိၣ်ယၤတုၤမုၢ်မဆါန့ၣ် ယ memory အိၣ်တဒၣ်လီၤ. နပာ်လီၤသးလၢ နတဲလီၤလံမး နၤန့ၣ် မတၤအသုးခိၣ်လဲၣ်, အပျဲၢ်ခီၣ်ထံးန့ၣ် မတၤလဲၣ်န့ၣ်, OK, ဘီမ့ၤဝါဒ်သိးသိးလီၤ. ယဟုက့ၤလီၤ. နသုးခိၣ်ညိတဘၣ်ပှ့ၤအီၤဘၣ် မ့ၢ်ပှၤကဟ့ၣ်အီၤအိၣ်ဒံး အညိဒဲတဘၣ်ဘၣ်. နကစၢ်န့ၣ်ကနီၢ်ကဟီဒီး လဲၤပူၤနၤ လဲၤပူၤနၤလီၤ မ့ၢ်လၢနဖိနမါညိဘၣ်ဝံဘီၣ်နၤတချုးလီၤ. မ့ၢ်ကယဆဲးဖိန့ၣ် အဝဲဘၣ်ချီဘီၣ်နၤတချုးလီၤ. တဲနကဒၣ်ဘီဒီး တဲနနၢ်ပူၤတအိၣ်ဒီး အဝဲန့ၣ် နလဲၤမၤဘျးကဒီး တခွဲဆၣ်ကဒီးလၢအသီတဘ့ၣ်ဒီး တလိၣ်ဘၣ်, မ့ၢ်နသုးခိၣ်န့ၣ် ဆိၣ်ထါဒီးယၤတဘျီဂၤ ဝ့ၢ်လၢနကိးန့ၣ် သုးခိၣ်ဘံဝ့ၢ်အပျဲၢ်ခီၣ်ထံးလၢနကိးလိာ်သးဝဲန့ၣ် မ့ၢ်ဆိၣ်ဒီးယၤတဘျီဂၤ နစၢ်ကွၢ်ယၤသု ပှၤမုၢ်အဒ်သိးကုၢ် တဝဲဒၣ် သုးက့လွံၢ်အဖိအပှၤနကိးလီၤနသး OK good တၢ်န့ၣ် စှၤန့ၢ်ယၤဒံး ပုၢ် သိၣ်နၤဒီးလီၢ်ခံကတၢၢ်တဘျီ သိၣ်နၤဝံၤန့ၣ် လါလၢကတၢၢ်လီၤ လၢခံနတဘၣ်ဆဲးယၤဖိနီတဘျီဘၣ် ယကဒီးတီၢ်ယစုမုၢ်လီၤဝံၤန့ၣ် နၤဒီးယၤန့ၣ် ယကတဲနၤရှဲရှဲလီၤ မ့ၢ်နမိၢ်နပၢ်န့ၣ် အသးကကဲဒီးသးတၢ်ဆါန့ၣ် ယဆိကမိၣ်အလၢ်လၢ်ကိး လၢနတၢ်မၤဒ်ဝံၤအဃိန့ၣ် ဒီးနခိၣ်နနၢ်သ့ၣ်တဖၣ်မၤတၢ်အဃိန့ၣ် ဖိတဂၤလၢမိၢ်လုၢ်ဒိၣ်ဒၣ်န့ၣ် ကဘၣ်မၤသးတဘၢဘ့ၣ်ဒုး မ့ၢ်ပှၤမၢဖိလီၤနၤန့ၣ် ယသ့ၣ်ညါလံတက့ၢ်မး တလိၣ်ဘၣ် ဆဲးအီၤ မၤတလၢရၤ နကီၢ်သဘျ့မ့ၢ်န့ၢ်န့ၣ် နတၢ်မၤအဃိန့ၣ် နကီၢ်သဘျ့မ့ၢ်န့ၢ်န့ၣ် နကီၢ်ပယီၤန့ၣ် ကၠီဖိတက့ၤယီၢ်လီၤဘၣ်လ့တက့ၢ် ကသံဖဲကီၢ်ပှၤကီၢ်ချၢအပူၤလီၤ. ကယီၢ်ဘၣ်တၢ်စုဖိတကဲးဒီး နတၢ်န့ၣ်ကကဲထီၣ်တၢ်ဆူးတၢ်ဆါလၢ နမၤက့ၤတၢ်ဖံးတၢ်မၤတကဲ နတပလီၢ်လီၤနသးဘၣ်န့ၣ် တဲပလီၢ်နဖးယံာ်လံ. သုးခိၣ်ဘံဝ့ၢ်အပျဲၢ်ခီၣ်ထံး ခိၣ်ဖုသူ ဒီးနဆိၣ်ကိးပသူဒဲးန့ၣ် နကဘၣ်မုၣ်ကမဲအတၢ်ဆိးတဲန့ၣ် နကဘၣ်မုၣ်ကမဲအတၢ်ဆိး ပလီၢ်လီၤနသးပုၢ်ဧၢ, တဲနၤပှဲၤန့ၣ်လီၤ. တဲအါတမုာ်ဘၣ်, ယကွၢ်ဒုး နဆိၣ်ကိးပသူတၢ်န့ၣ် နကက့ၤပိာ်ဒ်သိး နတခွါအခံသိးန့ၣ် ဖဲလံၤဂ့ၤအိၣ် နလဲၤပှဲၤ နကိာ်ဘိန့ၣ်က့ၤ ကၠီဖိကွၢ်ဒုး no safety ကလဲၤဝဲဒၣ်ဝဲဒၣ် ပၢ်နမၤနတၢ်အိၣ်မူတခါအံၤဒုး ဘၣ်ဒိလၢမိၢ်ပၢ်ပုၢ်ဝဲၢ် ဆွေမျိုးမုၢ်အဖါတံၢ်လၢသွါန့ၣ်ဘၣ်န့ၣ် နဝံၤန့ၣ် နကတဲလၢယကအိၣ်ပှိၤသုးကွဲးအကွံာ်လီၤမး, ကလီၤဖိလီၤ, ယသ့ၣ်ညါလံ. နကတဲယၤန့ၣ် နကတဲယၤယဲ နခိၣ်နနၢ် နမူဒၣ် နသုးက့ခိၣ်ဧါ, ခဲခဲအံၤန့ၣ် နသုးက့ခိၣ်န့ၣ် ဆီလီၤဘၣ်စၢၤလံလၢဘီတံၢ်န့ၣ်, အယိၤန့ၣ် အဝဲဒၣ်န့ၣ်ကဲယိၤသုး ဒီးအပှၤတဒူၣ်န့ၣ် အဝဲက့ၤကဲပှၤကညီသုးက့ခိၣ် OK, ဂ့ၤလီၤ. တၢ်ဘူၣ်တဂၤတဒ်သိးဘၣ်, တၢ်မၤတဂၤတဒ်သိးဘၣ်, တၢ်လဲၤထီၣ်လဲၤထီတဂၤတဒ်သိးဘၣ်, ထံဖိကီၢ်ဖိကွၢ်ဝဲဒၣ်မဲာ်သၣ်န့ၣ် တဂၤတဒ်သိးဘၣ်, အတၢ်ဒိၣ်ဘၣ်န့ၣ်တဂၤတဒ်သိးဘၣ်, တဲပျးနၤလံတက့ၢ်လီၤ. တလိၣ်နဆိၣ်ကိးပသူမညီတဂ့ၤ, နဆိၣ်ကိးပညီသူန့ၣ် ဟဲက့ၤဘၣ်က့ၤနၤသ့တၢ်ဝဲန့ၣ် ပလီၢ်လီၤနသး တလိၣ်ဘၣ်, ယကက့ၤလီၤ. နမ့ၢ်အဲၣ်ဒိးဆီယကိာ်ဘိဆီသ့, ကိးဒီးနသုးခိၣ်န့ၣ်, လၢညါန့ၣ် နသုးခိၣ်ဆိၣ်ယၤတဘျီဝံၤလံ. ကအဲၣ်ဒိးဆိၣ်ဒံးဝဲတဘျီဒံးဧါ, ဆိၣ်ကီး, ကီးပသုဆိၣ်သ့န့ၣ်ယကက့ၤလီၤ. ယသံလၢကီၢ်ချၢန့ၣ် တၢ်ပူၤအပှ့ၤဒိၣ်ဂ့ၤကမၣ်, တၢ်အံၤကီတအိၣ်ဘၣ်, ပှၤ သုမၤတၢ်ညီ တၢ်မူဖးဒိၣ်ညါ, သုတကနၣ်တၢ်ဒီး တၢ်တမုာ်လၢၤဒီး သုဟးဆိၣ်ကိးပသူဒၣ်အူအူလၢပှၤလၢ်ဃီဒီး သုတန့ၢ်တၢ်နီတမံၤနီတမံၤလၢန့ၢ်ကျိဃာ်သံဒုး သုကိးပသူတဘၢဘၢန့ၣ် သုထီၣ်ခး သုခးက့ၤသုပှၤကလုာ်ကဒဲကဒဲခါန့ၣ် ကျိချံသုလဲၤန့ၢ်ဖဲလဲၣ် သုဂီၢ်သု ခိၣ်နၢ်မတၤဟ့ၣ်လီၤလဲၣ် ကၠီၤဖိလၢဟ့ၣ်လီၤဧါ. သုသုးက့ခိၣ်န့ၣ်ဟ့ၣ်လီၤသုလၢ ခးက့ၤသုပှၤကလုာ်ဧါ. သုကဘၣ်ရှဲဝဲန့ၣ် ယသ့ၣ်ညါလံ ကဘၣ်ရှဲပျီဝဲန့ၣ် သုးက့ခိၣ်မတၤဂၤဟ့ၣ်လီၤတၢ်ကလုၢ်န့ၣ် သ့ၣ်ညါလၢာ်လံမး. တလိၣ်ဘၣ်. သုသုးက့ခိၣ်န့ၣ် သုးက့ခိၣ်လၢကဘၣ်ခးက့ၤအပှၤကလုာ်ဧါ. ယအဲၣ်ဒိးသံဂီၢ်သု သုးက့ခိၣ်လၢထီၣ်က့ၤခဲအံၤန့ၣ် သုသုးက့ခိၣ်န့ၣ် အဝဲဒၣ်အထူအထဲးအိၣ်ဖျဲၣ်လၢဒ့ပီန့ၣ်အိၣ်ဖဲလဲၣ်. သုကသ့ၣ်ညါ, သုဃုကဘၣ်. မ့ၢ်နၤညီဒ်ယဆိကမိၣ်တမုၢ်လၢ်ဘၣ်. အီၤလ့ဘၢၣ်သ့ၣ်ဒ်, အီၤလ့ဘၢၣ်သ့ၣ်ညီဒၣ်ပှၤသုးက့ဃုဒီး ခဲအံၤန့ၣ် ပှၤမ့ၢ်တအီၣ်ဘၣ်စ့ဘၣ်န့ၣ်တဲနၤ, ပှၤကမၢလီၤသုဒ်သိးထွံၣ်ဖိတဒုလၢၤ, ပှၤကပာ်ကဲသုဒ်ထွံၣ်ဖိတဒုလၢၤ, ပှၤမၢသံအီၤသုလီၤ. သုဖိသုမါမးတအီၣ်ဘၣ်တၢ်နီတမံၤဘၣ်. နမါကဘၣ်လဲၤဝံဝၣ်ဘီၣ် ဘၣ်ချီဝၣ်ဘီၣ် နမၤတၢ်မၤတခါန့ၣ် နမၤတၢ်မၤမုာ်တကလဲာ် နတဲယၤတခါန့ၣ် သူၣ်ဒူမၤစၢၤလီၤ လၢပူၤန့ၣ် အဒ်တမ့ၢ်သူၣ်ဒူမၤစၢၤလၢၤဘၣ်. နကိးပသူတၢ်တခါအံၤ တမ့ၢ်သူၣ်ဒူမၤစၢၤလၢၤဘၣ်. နလဲၤဒီတခွါဒီးကၠီၤဖိဆဲးယၤဖဲလဲၣ်. နမိၢ်နပၢ်မးတသ့ၣ်ညါကၠီၤဖိဆဲး ဒီမုၢ်ဒီဝဲၢ်လၢၤသးဘၣ်. နဟဲတဲယၤတၢ်ကတိၤလၢယဘၣ်ဟံးစီရ့ကၠီၤဖိဆဲး ထွံၣ် ကၠီၤဖိဆဲးတဒီမုၢ်ဒီခွါဒီးယၤနီတဘျီဘၣ်. နၤတဂၤလီၤ နလဲၤဒီမုၢ်ဒီခွါဒီးကၠီၤဖိဆဲးန့ၣ်, နမ့ၢ်ဒီပုၢ်ဝဲၢ် ဒီမုၢ်ဒီခွါဒီးကၠီၤဖိဆဲးန့ၣ် နၤန့ၣ် နဖါတံၢ်ဒီးကွဲၤထူဝ့လီၤတံၢ်, အန့ၣ်ကွဲၤထူဝ့အဖိဒိၣ်, ဘၣ်တဲသုဘီ လၢနတၢ်တဲအဖးခိၣ်န့ၣ် ဖုတဂၤန့ၣ်သံလံ တဲပျးနၤ, ကၠီၤဆဲးဆဲးဧၢ ဖုန့ၣ်သံလံ, ပဘၣ်ထီၣ်မံၤထီၣ်သၣ် ဘၣ်တဲနၤတယါလဲၣ် ဆဲးဧၢ, နမၤတၢ်ဘီညိတဘၣ်ကျဲလၢၤဘၣ် တၢ်ဝဲန့ၣ်, လၢတုၤလၢပှၤထီၣ်ဖံဖုအမံၤ, မ့ၢ်ပှၤထီၣ်လၢနခိၣ်နနၢ်ကရၢအမံၤ လၢအမိၢ်အပၢ်အမံၤ လၢအဖံအဖုအမံၤမး, ပဖံပဖုမးနတအိၣ်မူလၢၤဒီး ပှၤဘၣ်ထီၣ်ဒံးအမံၤဒီး ပှၤလံၣ်ပူၤဂၤနမၤတၢ်န့ၣ်, အဘၣ်တၢ်သိၣ်တၢ်သီကဲ တလိၣ်ဘၣ်. ယကဝီၤဒီးလံ ဒီးနၤန့ၣ် ယကဝီၤဒီးလံ တလိၣ်ဘၣ်. မတၤတီၢ်နၤနၤလဲၣ်, ခိၣ်နၢ်သၢကျိၤ တမၣ်သၢကျိၤန့ၣ် မတၤတီၢ်တဂၤနၤဂၤလဲၣ်, အဆိၣ်ယၤလၢညါဖိန့ၣ် တလိၣ်ဘၣ်. ဘိးခွါလီၤ. မ့ၢ်အိၣ်ဘၣ်ကတီၤဘၣ်သးမ့ၢ်ဂ့ၤ ကျိချံန့ၣ်အိၣ်ပှဲၤလဲၣ်, အဟံၣ်ပူၤန့ၣ်အိၣ် ကျိချံပှဲၤကၠါလဲၣ်, ကဆ့နၤလဲၣ်. ပှၤဆိၣ်ယၤဒုးဒီးလၢယဘၣ် ပှၤဝဲၢ်လၢသးဘၣ်ဆီပှၤလံၣ်ပှၤခံ အမါခီကဲလၢတၢ်အိၣ်ဖှိၣ်သရၣ်မုၣ်, တဲလၢထလီၤရိၤန့ၣ် လၢလၢၢ်ရၢ်ပူၤ, အမါအကၢ်ခီန့ၣ်ထလီၤရိၤ အမါလၢလၢၢ်ရၢ်ပူၤ, တၢ်ကတိၤန့ၣ်သးတမုာ်ဘၣ် ယသးတဂ့ၤဘၣ် မ့ၢ်ဂ့ၤတတဲဘၣ် မ့ၢ်ခဲန့ၣ်, ဖျါဒ်သိးယလဲၤတဲဆိအဃိန့ၣ်ဒီး တၢ်ကမၣ်လီၤဝဲန့ၣ်, အဘျီညိ ယတဆီရ့လၢၤဘၣ်, တလိၣ်ဘၣ်. မ့ၢ်နကထလီၤရိၤယၤ ယကထလီၤရိၤနၤညီ တလိၣ်ဘၣ်. တၢ်ဂ့ၤကအိၣ်ဆါဒၣ်လဲာ် တၢ်ဘူၣ်ကအိၣ်ဆါလဲၣ် ညိသ့ၣ်ညါဘၣ် မုၢ်နံၤခံကတၢၢ်လီၤ. တလိၣ်ဘၣ် မုၢ်နံၤခံကတၢၢ်လီၤ တလီၤဘၣ် တဲတီတီလီၤအဘျီညိ, ယတဆီရ့နၤဘၣ်. နကွၢ်လၢအသးလၢမတၤအပျဲၢ်ခီၣ်ထံး ပမုၢ်ခီၣ်ထံး ယတသ့ၣ်ညါလၢၤဘၣ် ယတဆီရ့နၤလၢၤဘၣ် ပုၢ်, ယကတဲနၤလိၤလိၤလီၤ မ့ၢ်နသုးခိၣ် ဟဲဆိၣ်ဒီးယၤတဘျီဒီး မ့ၢ်နသုးခိၣ်ဟဲဆိၣ်ဒီးယၤတဘျီလီၤ ဝံသးစူၤလီၤ, ယဃ့ဝံသးစူၤနၤတပှၢ်ပှၢ်လီၤဝဲန့ၣ်, ယကတဲနၤတီတီလီၤ. ဖိမၤတဂ့ၤ နဘၣ်မိၢ်ပၢ်လံခဲန့ၣ်, မိၢ်ပၢ်အန့ၣ် အဝဲဒၣ်သူၣ်ဘၣ်ဒိပသးဘၣ်ဒိ, ကကဲထီၣ်သးတၢ်ဆါလၢနဃိ, လၢနဃိ ကၠီၤဆဲးဆဲးဧၢ လၢနဃိ ခိၣ်ရိၣ်မဲန့ၣ်ဟ့ၣ်လီၤနလီၢ်နလၤတဂၤန့ၣ် မ့ၢ်ဟဲတဲဒီးယၤတဘျီဒီး မ့ၢ်ဟဲဆိၣ်ဒီးယၤတဘျီဒီး, ယဃ့ဝံသးစူၤတပှၢ်ပှၢ်လီၤ မ့ၢ်ဟဲဆိၣ်ဒီးယၤတဘျီဒီး, ကထံၣ်ဘၣ်ဝဲယဲ, အန့ၣ်နဆိၣ်ယဆိၣ်လီၤဝဲန့ၣ်ညီ, ယတဆီရ့လၢအီၤလၢၤဘၣ် လၢညါန့ၣ် ယတဲဆိအဃိန့ၣ်ဒီး ယဆီ ယပျဲပူၤအီၤ အန့ၣ်တၢ်ကမၣ်, မ့ၢ် ရ့လၢၤဘၣ်. ခီဖျိနတၢ်မၤခီန့ၣ် ဒၣ်ဝဲဒၣ် တၢ်ဖျါလၢာ်လံဒီး နတဲလီၤနမ့ၢ်အဘၣ်လီၤ. မတၤပျဲၢ်ခီၣ်ထံးတဂၤ မတၤပျဲၢ်ခီၣ်ထံးတဂၤန့ၣ် ဒၣ်လၢာ်လံဒီး ပှၤကညီကိၣ်ဃံၣ်နၤဖးဆါညါ သးတမုာ်နၤ ပှၤကညီသးတမုာ်နၤဖးဆါညါ ဘျီပှၤကညီ တဲနၤလိၤလိၤလီၤ လံၣ်လီနၤဘၣ် နနၢ်လၢနသးဘီ နနၢ်လၢသးပူညါညါနၤန့ၣ် နလဲၤနကိာ်ဘိလိၤကရၢန့ၣ် နဆိကမိၣ်လၢနဖျိတဘူၣ်ဘၣ်န့ၣ် တဘၣ်ဆိကမိၣ်တဂ့ၤပုၢ်ဧၢ. နကိာ်ဘိလိၤလၢနလဲၤနကရၢန့ၣ် လၢတပူၤဘၣ် တနၢၤဘၣ် ပကရၢန့ၣ် တဘၣ်ဆိကမိၣ်တဂ့ၤ တဲနၤ, ပှၤကညီန့ၣ်မုၢ်နံၤဒီးမုၢ်နံၤလီၤ. တဲနၤလိၤလိၤလီၤ မုၢ်နံၤဒီးမုၢ်နံၤလီၤ. ညီလၢမ့ၢ်ဆါ ဘၣ်ညီလၢမ့ၢ်ဆါဖးဒိၣ် နပုၢ်တဂၤမၤမုာ်သးယါန့ၣ်လဲၣ်, တဂၤဒီးနပုၢ်ဂၤမၤသးမုာ်ယါန့ၣ်လဲၣ်. ဘၣ်ဒီးပမ့ၢ်သးပဒီးပတဲတၢ်တသ့လၢၤဒီး, ယတဲန့ၣ်တဲက့ၤလၢအီၣ်ကၢ်န့ၣ်မး, ယတသ့ၣ်ညါလၢၤဘၣ် ယတဲန့ၣ် ယဲယဲဒုး, ပှၤကွၢ်ညီကွၢ်တမုာ်ပျၢၤပျၢၤလၢၤကဘၣ်မး ဝံသးစူၤလီၤ ကွၢ်တမုာ်ပျၢၤပျၢၤလၢၤဘၣ်, ဆဲးမၤဃီ, ဝံသးစူၤလီၤ ဆဲးမၤဃီ, ကိးဒီးနသုးခိၣ်န့ၣ် ဆဲးမၤဃီ, ကိးဒီးကၠီၤဖိလ့န့ၣ် ဆဲးမၤဃီ, ကဘျးဒုးကဘျးယဲၢ် မုၢ်အိၣ်ကွဲဒ်န့ၣ်န့ၣ် ကဘျးယဲၢ်, ယတဲသုကဘျးယဲၢ်, ကိၢ်တဂ့ၤ, ကဘျးဒုးကဘျးယဲၢ် သုဘၣ် လၢပှၤတဲနၤနပုၢ်ဂၤမၤမုာ်သးယါန့ၣ်လဲၣ်န့ၣ် ဘၣ်နကဲဒီး ဘၣ်ပသးတမုာ်က့ဘၣ်, တၢ်ဝဲဒၣ်လီၤလံၤပဃီဒီးမၤသးဒ်သိး ပှၤဟ့ၣ်ကၠိဟ့ၣ်ကမီၤ ဒိၣ်ကၠိဒိၣ်ကမီၤ, မၤသ့ဒီးကဲဒီးသုးက့ခိၣ်လိၤလိၤဘၣ်လိၤလိၤဧါ အကဲဒီးဒီးယၤခိၣ်လိၤလိၤဘၣ်လိၤလိၤဧါ, ပကွၢ်ဒၣ်န့ၣ်ဖးယံာ်လံ, တနံၤညါအံၤမးန့ၣ် ယလဲၤတၢ်မၤတကဲဘၣ် ယအိၣ်တဆူၣ်ဘၣ်, ဆိၣ်ဃီယၤ ယကသံဒၣ်ဝဲ ဆိၣ်ဃီယၤမး, တနံၤယလဲၤတၢ်မၤဘၣ် ယကသံဒၣ်ဝဲမး, ဆိၣ်ဃီယၤယၤဂၤ, တချုးလၢယတသံဘၣ်န့ၣ် နကသံ, ယတဲနၤ, ယကတဲနၤလိၤလိၤလီၤ. တချုးလၢယသံဘၣ်န့ၣ် နကသံ, ပလီၢ်လီၤနသး, ယတဲနၤလိၤလိၤလီၤ ယကိၢ်ဃံၣ်ဒီးလံ, ယသးတဂ့ၤဘၣ် ယသးတမုာ်ဘၣ် တဲနၤလိၤလိၤလီၤ ဝံၤန့ၣ်ယကတဲ, ယတဲနၤနမိၢ်နပၢ်ထံၣ်ခဲလၢာ်လီၤဝံၤန့ၣ်, ယတခဲနၤလၢၤဘၣ်. နမၤကဘီညီဒီး လၢညါဒီး ပဃ့ဝံသးစူၤန့ၣ် ဘီဒီးအဘျီဖးဘျီ ဘျီဖးဘျီဒီး အုသီသီဘီဒီး နကအဲၣ်ဒိးမၤဒံး မၤဃီ, တၢ်ဘူၣ်အီၤန့ၣ် တကလၢတၢ်ဘူၣ်လီၤမးန့ၣ်ဃီန့ၣ် တခါအံၤဒုး နတဲလၢတၢ်ကတိၤတဖျၢၣ်န့ၣ် ပှၤဘၣ် ဒီပုၢ်ဒီဝဲၢ်, နဒီပုၢ်ဒီဝဲၢ်တအိၣ်နီတဂၤဘၣ် ကီၢ်ချၢန့ၣ်အိၣ်ဒၣ်, နဒီပုၢ်ဒီဝဲၢ်ဒီးကၠီဖိဒီးဖးဒံၣ်ဒိၣ်သ့လီၤ. နတဲလၢတၢ်ကတိၤတဖျၢၣ်န့ၣ်ဒုး လီၤဘၣ်စၢၤနသးမး ဝံသးစူၤလီၤ. ဃ့ဝံသးစူၤနၤပှၤပှၢ်လီၤနီၤ. ဃ့ဝံသးစူၤနၤ ပှၤတတၢၢ်လၢအဘျီဝံၤ တလီနၤလၢၤဘၣ်. တဲနၤလိၤလိၤလီၤ. တလံၣ်တလီနၤလၢၤဘၣ် တဲနၤလိၤလိၤလီၤ. နပဲာ်ယၤဒီးကျိဖုၣ်န့ၣ်ခံဘျီလံ ဒီးဘဲးန့ၣ်တဘျီ နကၠီဖိန့ၣ် ဖုနုာ်ပာ်စၢၤလၢခိၣ်နူာ်ပလံ ကွၢ်နီၣ်ဃဲး တဘၣ်တၢ်သိၣ်တၢ်သီလၢၤဘၣ်. နကဲန့ၣ်ပှၤထွံၣ်ဒီးနကဘၣ်မိၢ်တၢ်လီၤ နယသ့ၣ်ညါလံ. နတသ့ၣ်ညါလီၤနသးဘၣ်. ပှၤအီၣ်နကလၢ်လၢနလီၢ်ခံ, နတအီၣ်ဘၣ်တၢ်နီတမံၤဘၣ်, နဟံၣ်ဖိဃီဖိန့ၣ်ဘၣ်ဒိးကးလီၤ. ယသ့ၣ်ညါလံ. တဲနၤလၢလၢာ်လီၤဝဲန့ၣ် နသးတမံဘၣ်န့ၣ် တၢ်ကတိၤတဖျၢၣ်လၢနသးတမံဘၣ်န့ၣ် နသးတမံဘၣ်လၢနဒီမုၣ်ဒီခွါဒီးကၠီဖိဆဲးတခါန့ၣ် ကရှင်းပြနၤ. ကၠီဖိဆဲးန့ၣ် လဲၤဒီမုၣ်ဒီခွါနၤနၤဒ်လဲၣ်. တ့အီၣ်က့ၤနမိၢ်နပၢ်န့ၣ် နမိၢ်နပၢ်မးတသ့ၣ်ညါဘၣ်. ခီဖျိနလဲၤထံၣ်လိာ်သးဒီးကၠီဖိဆဲးန့ၣ် တဲလၢသုးက့ဝီခိၣ်အဘုမုၢ်ခိၣ်အပလံၣ်ပူၤအခိၣ်အအိၣ်န့ၣ် အဃိန့ၣ် သ့ၣ်ညါလီၤက့ၤနသးဆိ, တၢ်လၢပှၤတဲမုာ်နၢ်နၤန့ၣ် နဘၣ်ကနၣ်အမ့ၢ်ထံ ကၠီဖိဆဲးန့ၣ် ယသ့ၣ်ညါလၢနမဲာ်ညါလါထးဒံး, ကၠီဖိဆဲးလံၣ်ပညီဖဲ အိၣ်မဲာ်ဂီၢ်ခံန့ၣ် အလံၣ်ဝဲဒၣ် ပယီၤဟဲထီၣ် ပယီၤဟဲထီၣ်, တုၤလၢကဒၢၣ်လီၤ ပှၤလဲၤဒိးဘီဃီလဲၤဘၣ်မတၤ လဲၤဘၣ်သဝီဖိ, ကဖိစဲးကလိဝဲန့ၣ်, တဲပျးနၤလၢမီလၢာ်လီၤဝဲန့ၣ်, အဝဲန့ၣ် နဒီမုၣ်ဒီခွါဒံး, နဒီမုၣ်ဒီခွါဒံး, နမ့ၢ်ဒီမုၣ်ဒီခွါဒီးကဖိစဲးန့ၣ်, နန့ၣ် နဖးတံၢ်ဒီးကွဲၤထူဝ့န့ၣ်လီၤတံၢ်လံ, တလိၣ်ယတဲအါနၤလၢနီတမံၤလၢၤဝဲ လၢနဒၣ်တဲအဖးခိၣ်အံၤန့ၣ်, ယသးတမုာ်ဘၣ်, ပှၤထီၣ်ဒီဖုတဂၤမၤလၢဟီၣ်ခိၣ်မးတအိၣ်လၢၤဘၣ်. နတၢ်အိၣ်မူန့ၣ် ပလီၢ်လီၤနသးအံၤတဲနဆဲး, နဒီပုၢ်ဝဲၢ်တဂၤမးတမၤ, တဟးမၤသးယဲန့ၣ်ဘၣ်. နတၢ်အိၣ်မူတခါန့ၣ် နဟးမၤညဲပာ်နသးယဲန့ၣ်တဲနၤ တလိၣ်ဘၣ်, နမ့ၢ်ဘၣ်လီၤသးလၢ ယၤအံၤယၤမၤကစၢ်လီၤန့ၣ်ဒီးဝံၤလီၤ. ယခိၣ်နၢ်အံၤမ့ၢ်ယအီၣ်ယၤမၤကစၢ်ဒီးဝံၤလီၤ. ကဖိ ရှဲနၤသီတီလီၤနဟါန့ၣ် တလီၤနၤဘၣ်. နတဲလီၤတၢ်န့ၣ်, ယၤအံၤယၤမၤကစၢ်လီၤ, ယဘူၣ်တၢ်ယဟဲထီၣ်ဒီးဝံၤလီၤ. ဆိတဲလီၤနသးယဲန့ၣ်, မိၢ်လံၤန့ၣ်, နတဲလီၤတၢ်ဘီဒီး နဘီကနၣ်တမုာ်ဒီး တဲပမုၢ်မတၤသုခးဒီဘူၣ်ဒီး, သုပျံၤလၢသုခိၣ်သုနၢ်တၢ်ရဲၣ်တၢ်ကျဲၤဖးခိၣ်န့ၣ်, ကတြီတ့ၢ်သု, အခ့အပှၤလၢတၢ်ဖးခိၣ်ကဟဲကတြီတ့ၢ်သု, ယသ့ၣ်ညါလၢာ်လံ, သုတၢ်ဂ့ၢ်ဝဲန့ၣ်, သုက့ၤခးဖိးပယီၤလၢတၢ်မဲာ်ညါကရၢ, လၢဘုနံၤအဃိလီၤ. သုမၤအိၣ်မံၤလီၤမးတၢ်ဝဲန့ၣ် ယမ့ၢ်ဘၣ်ကွၢ်န့ၣ်, ဒူဖိသဝီဖိဘၣ်ကီဘၣ်ခဲလၢဘ့ၣ်ဆါသဝီန့ၣ် ဘၣ်ဃ့ၢ်ဒီဒီသဝီ ဘၣ်မလီၤ. သုက့ၤမၤစၢၤဂီၤ, သုခိၣ်သုနၢ်မၤစၢၤဂီၤ, မၤစၢၤဝဲဘူၣ်ဝဲလဲၣ်, တၢ်အထူအကျိၤကလီၤမၢ်, အကၠိမံသွဲကလီၤမၢ်, အဂဲၤစပဲလဲကလီၤမၢ်, ဘုၣ်ဧၢ, ကၠီဖိကတဲနၤ ကဲလီၤ တဲနၤလိၤလိၤလီၤ. နကဲပှၤထွံၣ်မီၤကဲလီၤ, ပှၤအီၣ်ဘၣ်နကလၢ်လၢနလီၢ်ခံလီၤ. တၢ်မၤန့ၣ်မၤတကွၢ်, သ့ၣ်ညါလီၤနသး, တဲဖျါနၤအလၢာ်လၢာ်ဆ့ဆ့လံ တဟါညါအံၤဒံး. ဖီဒီးကၠီဖိဆဲးနီတဘျီဘၣ်, တဲနၤလိၤလိၤလီၤ. ယတဲနၤလိၤလိၤလီၤ. ဝံသးစူၤလီၤ, နတဒီမုၣ်ဒီခွါဒီးကၠီဖိဆဲးဘၣ်. တဲနၤတဘျီတဘျီဘျီလံဒီး နတကနၣ်ဒီး, နကမၤဒီး, နကမၤထဲတဲာ်ဒီး နကိးပသူတဘျီဒီး, တၢ်လီၤဆီဒီးပှၤကညီအိၣ်လၢဒိးခးသဲၣ်ကိးလၢအီၣ်လၢ်ဝဲဒီး နဒၣ်န့ၣ် နမၤကဘီဒီး ထဲက့ၤနမိၢ်နပၢ်လီၤမုၢ် နဒၣ်န့ၣ် နမၤဘၣ်ဒိဘၣ်ထဲက့ၤ နမိၢ်နပၢ်အမံၤတပူၤလီၤမုၢ်, နကပူၤဒီးနမိၢ်နပၢ်အမံၤတပူၤဧါ ပုၢ်ဧၢ, ကၠီသံဂီၢ်န့ၣ်, ပှၤသးပှၢ်တၢ်ကဒိလီၤ. နခိၣ်နနၢ်န့ၣ် နကပူၤဒီးအမံၤတပူၤ, နမိၢ်နပၢ်န့ၣ် တပူၤဒီးနမံၤတပူၤဘၣ်, တပူၤဒီးနၤဘၣ်. နမိၢ်နပၢ်အမံၤတပူၤန့ၣ် တပူၤဒီးနၤဘၣ်, ကၠီဖိကတဲနၤလၢာ်ကတၢၢ် ခီဖျိနတၢ်လဲၤခီဖျိန့ၣ်စှၤ, ကစ့ကွံာ်နၤလၢမီလၢာ်လီၤ. အိၣ်တဆူၣ်ဘၣ်နကဘၣ်တဲဆူၣ်အတမးလီၤ. တချ့ဘၣ်နကဘၣ်တဲလၢအချ့အတမးလီၤ. နဒ်န့ၣ် မ့ၢ်ဟဲအိၣ်ဘၣ်ကီၢ်ချၢဒီး ပှၤပၢၤလၢနခိၣ်ထံ နဝးတသ့နီတမံၤလၢၤ, နဘူးကတၢၢ်, လံာ်မၤတဟဲဘၣ်လီၤ, နအိၣ်ဘၣ်လၢယိၤကီၢ်န့ၣ်ဂ့ၤဒံး. နခိၣ်နနၢ်ကအိၣ်ပှိၤနၤဒံး, နပ့ၢ်ဆါခိၣ်ကရၢရၢကအိၣ်ပှိၤနၤဒံး, ယတဲနၤအလၢာ်ကတၢၢ်လီၤ, တလိၣ်ဘၣ်. ကၠီၣ်တဘ့ၣ်လၢလၢာ်ဘၣ်, ယကပျးလီၤက့ၤအကစၢ်က့ၢ်အဂီၤ တၢ်စံးတၢ်ကတိၤလၢတဲလီၤဝဲသ့ၣ်တဖၣ်န့ၣ်, ခိၣ်နၢ်မၤတဂ့ၤဘၣ်န့ၣ် ဘၣ်ပျဲၢ်တဲဝဲဒၣ်, အလၢ ခိၣ်နၢ်မၤတဂ့ၤဘၣ်ဘၣ်ပျဲၢ်, ပျဲၢ်မၤတဂ့ၤဘၣ်ဘၣ်ခိၣ်နၢ်, အဝဲန့ၣ်ဖိမၤတဂ့ၤဘၣ်န့ၣ် ဘၣ်မိၢ်ပၢ်, မိၢ်လံၢ်ပူၤန့ၣ် ပုၢ်တဂၤဒီးတဲနၤပူၤတအိၣ်ဒီး အကနၣ်ဆံးဒိၣ်လဲၣ်, အကမၤဝဲဆ့နၤလဲၣ်. ဆဲးဃီ, တလိၣ်ဘၣ်, နတၢ်မၤအိၣ်န့ၣ် နဆဲးမၤ နဆဲးမၤဃီ တလိၣ်ဘၣ်. နထံနကီၢ်မ့ၢ်န့ၢ်န့ၣ် လၢနတၢ်မၤအံၤအဖးခိၣ်န့ၣ် နကၠီဖီၣ်တက့ၤယီၢ်လီၤကီၢ်ပယီၤလၢၤဘၣ်, ဆိၣ်သံလၢသးသ့လီၤ. တၢ်အံၤကီတအိၣ်ဘၣ်. တၢ်အံၤတလၢတၢ်သိၣ်တၢ်သီလံ တၢ်န့ၣ်, သုကဲပှၤထွံၣ်လံ တၢ်အံၤ, သုတသ့ၣ်ညါလီၤသုသးဘၣ်, တဲတလၢညါတဘျီတဲလံဒီး မုၢ်ကန့ၣ်ဘၣ်, ယကပျးလီၤက့ၤလၢ social media ပူၤ, အိၣ်တက့ၢ်န့ၣ်တၢ်ကလုၢ်ဘ့ၣ် မုၢ်ကလၢကၠီဆဲးတဲလီၤတၢ်န့ၣ်, ယကပျးလီၤက့ၤလၢ social media ယသးတဂ့ၤဘၣ်, ယတဲလိၤလိၤလီၤ ယသးတဂ့ၤဘၣ်, ယကပျးက့ၤလၢအတၢ်ကတိၤ အတၢ်စံးတၢ်ကတိၤ ဘိးကၠါမး, နဲၣ်ရွဲၣ်, ထံခီဒု, အခိၣ်ဆီလၢဆီဝဲန့ၣ်, မၤသးဒ်လီၤ, အဝဲန့ၣ်အဆိၣ်ပှၤညါန့ၣ် မုၢ်ကအိၣ်တနံၤ, ကက့ၤကဒါက့ၤဆူအအိၣ်, ကွၢ် ယကွၢ်ယၤ အဝဲအကၠီဖီၣ်ကွၢ်လံတက့ၢ်လီၤဝဲန့ၣ်, ဒီပုၢ်ဒီဝဲၢ်န့ၣ် နတဲယၤန့ၣ် ဘၣ်ဒီပုၢ်ဒီဝဲၢ်န့ၣ် နဒီပုၢ်ဒီဝဲၢ်အိၣ်နီတဂၤဘၣ် ပှၤလံၣ်ပူၤသံထီဒီး, ယကဆိၣ်နၤသုလၢအမီလၢာ်လၢအဘျီဝဲညီတလီၤလၢၤဘၣ်, ကွၢ်ဃီ ယကကွၢ်ယၤ အဝဲဒၣ်ပယီၤခါန့ၣ်တနၢၤဘၣ် နကနၢၤကဒါလၢနပှၤကလုာ်ပှၤကညီလီၤ သံထီဒုဖိဧၢ, သံထီဒုဖိဧၢ နကနၢၤကဒါနပှၤကလုာ်လီၤ တလိၣ်ဘၣ်, တၢ်ဝဲန့ၣ်လဲၤနပှၤကညီတအိၣ်နီတဂၤလၢၤဘၣ်, တလိၣ်ဘၣ်, ကမၤဒၣ်ဝဲ, ယတဲတမုာ်လၢၤဘၣ် တဲဃုာ်တမုာ်လၢၤဘၣ်, အန့ၣ် ဘိၣ်ဘံၣ်ဝ့အပျဲၢ်ခီၣ်ထံးတဝဲဒၣ်, တလိၣ်ဘၣ်, အဝဲန့ၣ်မ့ၢ်ပလီၢ်ဘၣ်စၢၤသးမး အဝဲန့ၣ်မ့ၢ်ပလီၢ်ဘၣ်စၢၤသးစဲးဖိ, ယဟ့ၣ်အီၤဘၣ်စၢၤဝီနံၤမး အဝဲန့ၣ်, မ့ၢ်ပလီၢ်သးစဲးဖိ မ့ၢ်ပလီၢ်သးစဲးဖိ, ယဃ့ sorry ဒီး, ယဃ့ဝံသးစူၤလံမး မ့ၢ်ပလီၢ်သးစဲးဖိ, ကဘၣ်ဝဲဒၣ်, ပှၤကမုၣ်ကမဲဧါ, ပှၤဖိၣ်ဃဲဧါ, အတၢ်ဆိၣ်န့ၣ်, ကလီၤဘျးယဲၢ်ပှၤန့ၣ် မ့ၢ်ကပာ်ဒီးအသးခိၣ်အသးနၢ်ညိ, ကပာ်ဒီးအသးက့ခိၣ်အညိတသ့ၣ်ညါလၢၤဘၣ်, ယတဲလိၤလိၤလီၤ. တၢ်လၢပှၤမၤတၢ်အၢန့ၣ် မၤတၢ်န့ၣ် သံကီစဲးဖိ, ပှၤမၤတၢ်ဂ့ၤဖိန့ၣ် အဝဲဒၣ် ပကတဲယလဲၣ်, ပှၤတဖဲလဲၤစဲးဖိဝဲ အဃိန့ၣ် လၢတၢ်ဂ့ၢ်တခါဝံၤအံၤအဖးခိၣ်န့ၣ်, ယအိၣ်ဒီးဆူၣ်ဘၣ်ဒီး ယကွၢ်ဒီးပှၤကညီဆှၢန့ၢ်အကျံ ကျံ ကျံ, ယကွၢ်ဒီးဟဲထီၣ်ဒီးဘိးကၠါမီၢ်, တခံဒီးဘိးကၠါမီၢ်, တခံဒီးတမၣ်သုးကျိၤ, တမၣ်ပှၤလံၣ်ပူၤ, တံထီဒု ခိၣ်နၢ်ပူၤလီၤ မ့ၢ်နၢ်ဟူဒီးကထံၣ်ဝဲယဲၢ်, အသုးခိၣ်မတၤဂၤလီၤ ဒီးဝဲဒၣ် သုးခိၣ်ဘံၣ်အပျဲၢ်ခီၣ်ထံးဒီး, ယကဆိၣ်လၢ အဝဲဒၣ် အတဲယၤတဘျီန့ၣ် အဝဲတဲယၤလၢဒီးဝဲဒၣ် တဲဆှၢယပုၢ်တဂၤန့ၣ် လၢအဝဲတၢ်မူအထူအယိာ်လၢအဂ့ၤအဘၣ်, အမါကဲတၢ်ဖိတၢ်မုၣ်, ဘၣ်မုာ်ဘၣ်ဆိၣ်ဝဲတဘျီဘျီညါန့ၣ် ယတတဲဆူၣ်အီၤနီတဘျီဘၣ်. တဘျီညါန့ၣ်ကဲန့ၣ် ယပှ့ၤကလီၤ တလိၣ်ဘၣ်, မၤ အဘျီညါ နထံၣ်ဆူလီၤ, ယတခဲလၢာ်ဘၣ်. တၢ်ဝဲဒၣ် ခိၣ်ဖုသူအပှၤ အဝဲဒၣ်သုးခိၣ် အဝဲသုးခိၣ်အဒိၣ်ကတၢၢ်ဒီး အပျဲၢ်ခီၣ်ထံးဒီးတဲဝဲဒီး ယကဘၣ်မၤ ပှၤဆိၣ်ယၤဝံၤလံဒီး ယဘၣ်လ့ၣ်ပှၤလံၣ်ပှၤခံ ပှၤထံၣ်ပှၤကျိဝံၤလံဒီး ယကမၤမၤဝဲန့ၣ် ယကမၤဖးကဒုလီၤဝဲန့ၣ် လိၣ်ဘၣ်, တလိၣ်အနၢ်ဘၣ် ယဘၣ်လ့ၣ်တပှ့ၤဘ့ၣ်လဲၣ်န့ၣ် ဒုးလ့ၣ်အီၤ ယကတဲလိၤလိၤလီၤ ဒုးလ့ၣ်ဒံး အိၣ်တပှ့ၤဘ့ၣ်လဲၣ် ဒုးလ့ၣ် လ့ၣ်ဘၣ်, ပှၤဘၣ်သ့ဒုးလ့ၣ်သ့န့ၣ် ဒုးလ့ၣ်ဘၣ်, ပှၤကညီဝဲၢ်ထၢထီၣ်ဝဲၢ်ထၢထီၣ်န့ၣ် ယဘၣ်လဲၤလ့ၣ်အထံန့ၣ် ပှ့ၤဘိလဲၣ်န့ၣ် ဒုးလ့ၣ်အီၤ, ဒုးလ့ၣ်ဘၣ် ယကလ့ၣ်ခဲလၢာ်လၢၤန့ၣ် တမ့ၢ်အဝဲအခိၣ်နၢ်ဘၣ်လဲၤကွၢ်ဒီး ပတဲပပုၢ်လၢာ်ဒီး တခူဘံဝဲတလဲၤဘၣ်ကွၢ်ယပုၢ်နီတဘျီဒီး ယဘၣ်တဲယပုၢ်ဒီးယတဲလီၤမ့ၢ်ဧါ. အတၢ်ဖဲးတၢ်မၤဝဲန့ၣ် အဝဲ normal သုတၢ်ဖဲးတၢ်မၤဝံၤဒုး မ့ၢ်တဘၣ်ကျဲဘၣ်ဒုး ပှၤတဆီရ့သုဘၣ်. ပှၤသ့ၣ်ညါသု အဝဲဒၣ်သုတၢ်လီၢ်တၢ်ကျဲလၢာ်လံ. သးဖးဘၣ်ဖှီၣ်ညါ, လုၢ်တုၤလၢမိၢ်အပၢ်န့ၣ် ကဲအသးဘၣ်ကဘၣ်ဖှီၣ်, ကန့ၢ်ဘၣ်သးတၢ်ဆါ, ခီဖျိလၢခိၣ်နၢ်အတၢ်နဲၣ်လီၤတခါအံၤန့ၣ်, ခိၣ်နၢ်သံထီဒၢ ကၠီဖိလံ, ကဲသိးက့ခိၣ် ကဲပှၤလံာ်အပူၤ, အဆီရဲၣ်လီၤအပှၤလၢာ်လံ, မ့ၢ်ယိၤသၢထီၣ်ဆီလီၤန့ၣ်, တလိၣ်ယဃုသ့ၣ်ညါတၢ်နီတမံၤလၢၤဘၣ်. ပှၤတဲဖျါလီၤလၢစုစုမ့ၢ်ဒၣ်ပူၤလၢာ်လံ. ကၠီဖိလံန့ၣ် ပှၤသုးက့ဃု, အီၤလ့ဘၢလဲၤပၢဝဲဒၣ် သုးက့လွံၢ်, ဆါလီၤသုးက့လွံၢ်, ဘၣ်တဲဒၣ်ဧါ, လၢမီၢ်လၢာ်ဒၣ်ဧါ. ကၠီဖိလံ, နတၢ်အိၣ်မူန့ၣ် နကကတၢၢ်, ကွၢ် နကကတၢၢ်. တဲလိၤလိၤလီၤ ယသးတမုာ်ဘၣ်ဒီး, လၢပုၢ်တဂၤအံၤအဃိန့ၣ် အတၢ်နဲၣ်လီၤအဖးခိၣ်န့ၣ်, မ့ၢ်မတၤတဂၤမၢပၢဆှၢအီၤလဲၣ်န့ၣ်, အဝဲဘၣ်ကဘၣ်မၤဝဲဒီး, အကဘၣ်မၤအသးဒီး ကဘၣ်တဲလီၤ social media ဝံၤန့ၣ် ယသးပှံၢ်ဒီး, ယသးပှံၢ်ဒီး, ယတဲလၢညါတဘျီန့ၣ် စှၤလီၤလံ, ခဲန့ၣ်, တၢ်က့ၤတခူဒီးအခံလံ, အမါန့ၣ်ဘၣ်ချီဝၣ်ဘီၣ်, ဟုသးတထၢမး ပှၤတလဲၤဟ့ၣ်ယူၢ်ဒံးသးဒီဘၣ်, တလိၣ်ဘၣ်, တလိၣ်ဟ့ၣ်ဘၣ်, အကစၢ်မၤအီၤဒီးဝဲသ့လီၤ, တလိၣ်ဘၣ်. ဝၤလၢအဝဲတလုၢ်အဖီအမါဘၣ်န့ၣ် ကဘၣ်လုၢ်အသးသမူယဲန့ၣ် မုၢ်ကဒံးန့ၣ် ကဘၣ်သံ လၢအလုၢ်အပှ့ၤတအိၣ်ဘၣ်န့ၣ်, ကဘၣ်သံလၢအခိၣ်နၢ်နဲၣ်လီၤအဃိန့ၣ် ယကဆိၣ်တုၤလၢအမီၢ်လၢာ်လီၤဝဲန့ၣ်, ယကဆိၣ်တုၤလၢအမီၢ်လၢာ်လီၤပှၤဝဲန့ၣ်, အဒီပုၢ်ဒီဝဲၢ်မးတယံာ်ကဲလၢၤဘၣ်, မိၢ်လံန့ၣ် ယသးတဂ့ၤဘၣ်, ယသးတဂ့ၤဘၣ်, ယတဲလၢယသးတဂ့ၤဘၣ်ဒီး ယသးတဂ့ၤဘၣ်လီၤ. ပတဲလၢတၢ်ကွံအဖးခိၣ်န့ၣ် တကနၣ်ယၤဘၣ်ဧါ. တၢ်လဲၣ် တဲဝဲဒၣ်, သဲခိၣ်သဲနၢ်န့ၣ် ကၠီၤဘံဝ့ တဲဝဲဒီး တဲဝဲဒီး တဲဝဲလံတက့ၢ်ဒီး, ခဲက့ၤအပျဲၢ်တန့ၢ်ဒီး, ဆီၣ်ထွဲအပျဲၢ်ဒီး, အဝဲဒၣ်အီၣ်ဘၣ်ဝဲလၢအပျဲၢ်လီၢ်ခံဒီး, မိၢ်လံၢ်ပူၤန့ၣ်, သုတၢ်မၤဝဲန့ၣ် ခီဒုး လိၣ်ဘၣ်, သုကထံၣ်ဘၣ်ယဲ, သုကထံၣ်ဘၣ်ယဲ, တၢ်ဆိၣ်တၢ်ထုန့ၣ် သုကအီၣ်ဘၣ်လၢလၢပှဲၤပှဲၤလီၤဝဲန့ၣ်ညိ ယသးတမံဘၣ် ယသးတမုာ်ဘၣ်. ယသးတမံဘၣ်. ယလဲၤတၢ်မၤဘၣ် ယဘၣ်အိၣ်ကယီလၢဟံၣ်လီၤ. Normal ကလၢဝဲဒၣ်ဝဲဒၣ်, တဘၣ်တၢ်သိၣ်တၢ်သီလၢၤဘၣ်. ပှၤ ခိၣ်နၢ်မၤတဂ့ၤဘၣ်န့ၣ်ဘၣ်ပျဲၢ်, တဲဝဲဒၣ်, ပျဲၢ်မၤတဂ့ၤဘၣ်န့ၣ်ဘၣ်ခိၣ်နၢ် တၢ်ဘၢၣ်ဆၢအကူအကၤခဲန့ၣ် မၤအီၣ်ဒၣ် အကစၢ်တၢ်ဘၣ်ဘျုးဒိၣ်ဝဲလီၤ. ဆါလီၤအတၢ်ပၢၢ်ဆၢအမံၤန့ၣ် ဆၢက့ၤဒိထံသးဝံၣ်ဝဲအမုာ် ဆၣ်ကဒိထံသးဝံၣ်မ့ၢ် သုနၢ်ပူၤတဘျီပျုၢ်သဲးဒီး ပဆၢဖိလၢအပှၤကူဒီးတၢ်ပၢဆှၢအကူအကၤဒီး မၤတၢ်ပၢဆှၢအကူအဝဲအတၢ်ဘၣ်ဘျုးဒီးဝဲန့ၣ် အခဲအံၤန့ၣ် ဆၣ်ကဒိထံသးဝံၣ်န့ၣ်လၢပှဲၤဒီးလံဒီး ပလီၢ်ကီကျိၣ်လီၢ်ကီစ့ ယတတဲသုးက့အဂၤဘၣ် ယတဲသုးက့လွံၢ်တဘ့ၣ်လီၤ. ယအိၣ်ဖျဲၣ်ဘၣ်ကမၣ်လၢသုးက့လွံၢ်တဘ့ၣ်အပူၤလီၤ. လၢဒီးယပုၢ်ယဝဲၢ်ယဆွေယမျိုးကရၢန့ၣ် သံထီဒၢ လၢသုဃိန့ၣ် ပတၢ်စ့တၢ်ကတိၤန့ၣ် ဘၣ်ဃိဘၣ်ဂီၢ်ဒီးယၤ မုၢ်လံၤပူၤဧါ. နတၢ်မၤန့ၣ်မၤဒီးတဘျီဒီး တလိၣ်ဘၣ် တလိၣ်ခံဘျီဘၣ် တလိၣ်နသွဲၣ်ယကိာ်ဘၣ် ယကသွဲၣ်ဆိနကိာ်ဃီ ပလီၢ်နသး ဒီဝဲၢ်ဒီမုၣ်ဒီခွါဒီး ကၠီၤဖိဆဲးဂၤဖဲလဲၣ် ကၠီၤဆဲးဆဲးဧၢ တဲနၤ ယသးပှံၢ်ဒီးဖးဒိၣ်ညါ, နလဲၤဒီပုၢ်ဝဲၢ်ဒီပုၢ်ဝဲၢ်ဒီး ဒီမုၣ်ဒီခွါဒီးကၠီၤဖိဆဲးခါဆဲးလဲၣ်, နမိၢ်နပၢ်မးနသ့ၣ်ညါဘၣ်တဲနၤ တၢ်ဂ့ၢ်ဝဲန့ၣ်, ပှၤဖၢဘၢနမဲာ်သၣ်ဒီးကျိၣ်ဒီးစ့န့ၣ် လၢတၢ်ဂ့ၢ်မနုၤအဃိလဲၣ်. ဆဲးဧၢ လီၤနၤဘၣ် ယသးပှံၢ်ဒီးနၤဖးဒိၣ်ညါ, မိၢ်လံၢ်န့ၣ် နကူၣ်ဆီယကိာ်ဘိ, နပျးဒီးကျိဖုၣ် နပျးဒီးဒီန့ၣ် နဆိကမိၣ်လၢနကၠီဖိနကပျံၤဒီး နကွၢ်နကၠီဖိမ့ၢ်ယကွၢ်နၤလဲၣ်. နတၢ်ကတိၤန့ၣ် ပလီၢ်လီၤက့ၤနသး တလိၣ်ဘၣ်. ယူၢ်တံၢ်သးဒီယၤမါန့ၣ် နခိၣ်နၢ်ဟ့ၣ်လီၤနဲန့ၣ် ယူၢ်မ့ၢ်နုၤ တလိၣ်ဘၣ်. နကျဲနကကမၣ်, နကျဲနကကမၣ်, ယသ့ၣ်ညါလံတကံ, နကျဲနကမၣ်ယတဘျီယဲ, ပှၤနမၤတၢ်တခါအံၤဒုး သးပှံၢ်ဒီးဖးဒိၣ်ညါ. ယတတဲပှၤအဂၤဘၣ်, ယတသ့ၣ်ညါပှၤအဂၤဘၣ်, ယသ့ၣ်ညါတၢ်လၢ နတဲလီၤနခိၣ်နနၢ်ဒီး နကဲမတၤအပျဲၢ်ခီၣ်ထံးတဂၤလီၤ. အဝဲန့ၣ်တဲဒၣ်နခံခါလီၤမး, ပှၤဂၤန့ၣ်တတဲလၢၤဘၣ်. နတဲဒီးတဲ ဘၣ်ဒိဝဲဒၣ်နပုၢ်နဝဲၢ်နဆွေနမျိုး, ဘၣ်ဒိ လၢတုၤလၢနဖးတံၢ်ဒိၣ်မး နကူၣ်ဒိသံဒံး, OK, လၢတုၤလၢပှၤရၤလီၤနတၢ်ကစီၣ် လၢတုၤလၢပှၤထီၣ်နဖုအမံၤန့ၣ် ဆိကမိၣ်ယၤဆဲး, မိၢ်လံၢ်ပူၤ ပဝၤန့ၣ် နကမၤကဲန့ၣ်လဲၣ်, နကဲဒီးပှၤကညီတဂၤန့ၣ်, ဟါ, ကၠီဖိကတဲနၤ, နကမၤအိၣ်နတၢ်အိၣ်မူသကဲးပဝၤန့ၣ်, ပှၤတဂၤမးတအိၣ်ဘၣ် နလဲၤထီၣ်တၢ်လီၢ်ဝဲန့ၣ် နကကိးပသူဒီး နကဆိၣ်ကိးပသူဒီးန့ၣ်, OK, လၢခံန့ၣ် ဒီးကိၤနတၢ်အိၣ်မူ နမိၢ်နပၢ်နကဲန့ၣ် ဘၣ်သ့ၣ်သ့ၣ်လၢ ကတဲနၤအမုာ်အဂ့ၤ ကအိၣ်သ့ၣ်သ့ၣ် ထံၣ်လီၤဝဲနလဲၤတဘ့ၣ် ဘ့ၣ်န့ၣ်ဒုး လၢညါဒ်ယထံၣ်ဝဲဒၣ် ခါဆူဖိ, ခါဆူဖိ နဝဲထီၣ်န့ၢ်ကလၤဖိတၢ်လီၢ်, အဝဲန့ၣ်ကဲဒီးတလီၤဆီဘၣ်, တမၤဖိ, တမၤဖိဟဲထီၣ်န့ၢ်ဝဲကလၤဖိတၢ်လီၢ်, တံထီဒီး နဟးမၤလီၤရၢၢ်လီၤစၢၢ်နကတၢ်အိၣ်မူ, နပုၢ်နဝဲၢ်နမိၢ်နပၢ်အမံၤဝဲန့ၣ်, ခိၣ်နၢ်မတၤဂၤလဲၣ်နဲၣ်လီၤနၤန့ၣ်, ယိၤတကိးယၤယဲဧါ, ယကရှဲပၠးနၤ မုၢ်လၢနၤကရၢန့ၣ် အမုၢ်သံနၤ တဲနၤ, အပၢ်နၤဒ်သိးတထွံၣ်တဒုလီၤ. နတဲလီၤနသးလၢယၤအံၤန့ၣ်, ကၠီၤဘံၣ်ဝ့ အပျဲၢ်ခီၣ်ထံး, ကၠီၤဘံၣ်ဝ့မုၢ်လၢနၤန့ၣ်, ကၠီၤဘံၣ်ဝ့အီၣ်ဘၣ်နကလၢ်, OK, sorry ပုၢ်, တဲနၤလၢအမီၢ်လၢာ်လီၤဝဲန့ၣ် You are like kill me, I kill you. OK, နဲဒိးမၤသံယမၤသံနၤသ့လီၤ, တၢ်ဂ့ၢ်ကီတအိၣ်ဘၣ်. နတဲလီၤတၢ်ဝဲန့ၣ် အဝဲဒၣ် normal ကလီၤဝဲဒၣ်ဝဲဒၣ် အတဘၣ်တၢ်သိၣ်တၢ်သီဘၣ်. နမ့ၢ်ပူတၢ်ဘၣ်ပှဲၤညါဒီး ဝ့ၢ်တိရ့ၣ်ဖီနတခါ ထံထၣ်အဖီမးနတခါ နဘူၣ်တၢ်ဒီး နလဲၤဟ့ၣ်အဝဲ နဟ့ၣ်လီၤသးန့ၣ် နဟ့ၣ်လီၤသးလၢနခိၣ်နနၢ်လၢအမုၢ်လၢ်နတကရၢန့ၣ်လီၤ ဆဲးဧၢ. နဘၣ်နၢ်လီၤသးတဂ့ၤ နကိၢ်လိၤအံၤန့ၣ် အိၣ်ဒီးပျံၤဧါ အိၣ်ဒီးခီၣ်ဧါ. ကၠီဖိတဲနၤ sorry ဒ်ချံမ့ၢ်ဖျိးမးနၤ နကတိၢ်နီၣ်နသးလီၤ. Okay. ကၠီဖိဒံးတဂ့ၤ တလိၣ်နတဲဆါနကၠီဖိဒံးတဂ့ၤ. ယကွၢ်နတၢ်န့ၣ် နကျဲခီၣ်ထံးန့ၣ် ဘိးဘိးကတၢၢ်လံ နဟုသးကျဲကတၢၢ်န့ၣ် ယသ့ၣ်ညါလံ. နတၢ်မၤပူၤန့ၣ် တၢ်မၤတခါအံၤန့ၣ် သုကဲထီၣ်ဝဲဒၣ် ကၠီၤဖိလံအထွံၣ်မီၤကဲ ဒ်သိးနတဲဝဲဒၣ် ယၤအံၤန့ၣ် ကၠီၤဘ့ၣ်ဝ့အပျဲၢ်ခီၣ်ထံး ကၠီၤဘ့ၣ်ဝ့အထွံၣ်မီၤကဲလံ. Okay. ပှၤသုအဝဲဒၣ်ကျိၣ်စ့လၢသုလီၢ်ခံန့ၣ် ကလါကလါလီၤ. သုန့ၣ်သုဘၣ်တူၢ်သံသးယဲန့ၣ်လီၤ. ဘၣ်တဲသုလၢအမီလၢဒံး ဟါ တၢ်ကဘၣ်ဖှီၣ်လၢမိၢ်ပၢ်သးန့ၣ် မ့ၢ်ဒၣ်သုမိၢ်သုပၢ်လီၤ. ကဘၣ်ဖှီၣ်တုၤလၢသုဒီပုၢ်ဒီဝဲၢ်လီၤ ဒၣ်ဝဲန့ၣ် သုကဟ့ၣ်သးတၢ်ဆါဧါ, သုတဟ့ၣ်သးတၢ်ဆါဧါ, တၢ်မၤန့ၣ် မၤဒီးကျိၣ်အကျဲ, ထီဘိန့ၣ်တဲသုလီၤ တၢ်မၤန့ၣ် ယတူၢ်ဘၣ်ဆိလၢသုမဲာ်ညါ ယတဲဆိသုဝံၤလံ. ယၤအံၤန့ၣ် တူၢ်ဘၣ်ဆိတၢ်လၢသုမဲာ်ညါဝံၤလံ. ယဘၣ်လီၤဒိမံၤ လီၤဒိထံ လၢမတၤတဂၤအဃိလဲၣ် ကၠီၤဘံၣ်ဝ့ ကၠီၤဖိလ့ အဃိ ယကိးဒီးပျးနၤလၢလၢာ်ကတၢၢ်ဝဲန့ၣ် ပုၢ်ဧၢ. ဘၣ်ကိးဖးဒိၣ်ဖးဒိၣ်ဒံးဧါ, ပှၤကဲထီၣ်ဝဲဒၣ် ပှၤသူအီၤနၤလၢ ပှၤလီၤဘှံးလီၤတီၤအခါန့ၣ် ပှၤအိၣ်ဘှံး ပှၤတၢ်အိၣ်ဒီးတၢ်ဆူးတၢ်ဆါအခါန့ၣ် ပှၤသူအီၤနၤ, okay, မ့ၢ်ကၠီၤဖိလ့တဂၤညိ ပှၤသူအီၤဘၣ် သူဃၢၤဒီးယိၤသုးသံၣ်ခဲလၢာ်ခဲဆ့ကၠီ, မုၢ်ကိးတနံၤန့ၣ် ကသ့ၣ်ညါဘၣ်ဝဲဝဲန့ၣ် ယကနၣ်ဒီး သုလဲၤမၤတၢ်န့ၣ်ခီဒီး လၢသုကီၢ်ဘၣ်ကျိၣ်စ့ဒီး ယကွၢ်ဒီးနမါတဂၤဒီးဘၣ်ချီဘီၣ်, ဘၣ်ချီဘီၣ် ပုၢ်ဧၢ, ဘၣ်ချီဘီၣ်, နမါတဂၤဘၣ်လဲၤဝံဘီၣ်, မ့ၢ်နဆွေန့ၣ်နမါကျိၣ်စ့ဧါ န့ၢ်ဧါတန့ၢ်ဧါ ယတသ့ၣ်ညါဘၣ် မ့ၢ်နမါတတဲဖျါယၤဘၣ်ကွၢ်, အဝဲတၢ်တဖျါယသဲဘၣ်ဃုဘီၣ် တၢ်ခဲန့ၣ် နမၤလံၣ်မၤလီတၢ်တဘံၣ်တဘၢလၢၤဘၣ်, တဒ်သိးလၢညါလၢၤဘၣ်, တဲသုတီတီလီၤ. မ့ၢ်ကဲနရၤလီၤတၢ်ကစီၣ်ပူၤန့ၣ် အမ့ၢ်တၢ်ဂ့ၤမး ကၠီဖိတဲ, စံးဘျုးနၤလီၤ, စံးဘျုးနၤဖးဒိၣ်ညါ, စံးဘျုးနၤဖးဂ့ၤညါ န့ၣ်မး. အဃိန့ၣ်ဒီး ခီဖျိလၢပှၤကညီတဂၤလၢပှၤတထံၣ်အက့ၢ်အဂီၤနီတဘျီဘၣ်အဃိန့ၣ် ပှၤထံၣ်ဘၣ်လံလံတကံအဃိန့ၣ် ပှၤတိၢ်နီၣ်ကဘၣ်, ပှၤတဂၤဝဲန့ၣ် အတၢ်အိၣ်သးမၤသးဒ်လဲၣ်, ပှၤတဂၤဝဲန့ၣ် အမၤဝဲဒၣ်ဒ်လဲၣ်, ဒီးခိၣ်နၢ်အဝဲအမံၤဒ်လဲၣ်န့ၣ် အဝဲဒၣ်ကိးဖျါထီၣ်ဝဲန့ၣ် မ့ၢ်တၢ်ဂ့ၤမး, good boy, okay, good boy. အဝဲန့ၣ်မ့ၢ်ပှၤတိၢ်နီၣ်ကဘၣ်, okay, အဝဲအခိၣ်အနၢ် တဂၤန့ၣ်အမံၤဒီး အကစၢ်အမံၤ, အဝဲန့ၣ် good boy. ကၠီဖိသးခုလီၤ ဂ့ၤတမံၤ, okay. စံးဘျုးနၤလီၤ, စံးဘျုးလၢတသ့ဘၣ် တလၢာ်လၢဟီၣ်ခိၣ်လၢၤဘၣ်မး, မၤတဘၣ်လၢၤဘၣ်. ကွၢ်ဒီးဒုး, ကွၢ်ဒုး, မ့ၢ်နကဲဒီးမဲာ်သၣ်ညိဆှးယဲၢ်ဘိ, ပှၤတဲဒၣ်တဲဃိဒီးနမုာ်လၢၤဒီး တဲလၢတနံၤနံၤညါဘၣ်ဒီး ပှၤဟဲကိးလီၤလၢဘၣ်ဒီး, မ့ၢ်နပုၢ်တဂၤ အဝဲဒၣ် တဲနၤယဲလဲၣ်, ပှၤတဲနၤလၢနပုၢ်တဂၤ မၤတၢ်အိၣ်သးမၤသးယဲလဲၣ်, မၤမုာ်သးယဲန့ၣ်လဲၣ်, မၤမုာ်သးယဲန့ၣ်လဲၣ် ဒီတနံၤညါဒီး ကွၢ်လီၤတဘူၣ်လၢၤဒီး လၢအဝဲဒၣ် social media လီၤမး, အဝဲဒၣ် အဝဲကဲထူၣ်မီၤကဲမး, တဲဘၣ် အဝဲတံၤဖိသကိးဖိကိးဂၤဒဲး ထူၣ်မီၤကဲအတၢ်နဲၣ်လီၤ, ဒီးခံခါတခါန့ၣ် အဝဲအသးတမုာ်လၢအမုၣ်အခွါမဲာ်, အဒီတခွါဒီး ကၠီၤဖိဆဲး ယသ့ၣ်ညါဘၣ်ယဲ, ယတလီသုဘၣ် ယတဒီခွါဒီးကၠီၤဖိဆဲးနီတဘျီဘၣ်, အပၢ်န့ၣ်လဲၤသံလၢ Canada လီၤ ယသ့ၣ်ညါယဲ, ယတဒီတခွါနီတဘျီဘျီဘၣ်ယဲ. အဃိန့ၣ်သးတဂ့ၤဘၣ်. တၢ်အံၤဒီး ပကတဲယဲလဲၣ်ဒီး ဒ်တဲသုဝံၤလံမး, ဖိမၤတဂ့ၤဘၣ်န့ၣ် မၤမိၢ်ပၢ်လီၤမး, တၢ်အံၤမိၢ်ပၢ်မ့ၢ်ကွၢ်လီၤညီအသးကဘၣ်ဖှီၣ်, ယသ့ၣ်ညါ, တဲသုကိးဂၤဒဲးလီၤ. မ့ၢ်ကလၢခိၣ်နၢ်ညီအသးတဘၣ်ဖှီၣ်ဘၣ်, ခိၣ်နၢ်ညီကအီၣ်ဘၣ်ကျိၣ်စ့န့ၣ် သ့ၣ်ညါယဲ. အဝဲဒၣ်မၢလီၤဝဲဒ်သိးထွံၣ်ဖိတဒုန့ၣ် သ့ၣ်ညါယဲ. မ့ၢ်အအိၣ်သ့ၣ်န့ၣ်အိၣ်ကစီၤပၤလီၤ, အနဲၣ်လီၤတၢ်လီၤ. အပျဲၢ်သ့ၣ်န့ၣ် မၤ, မၤယဲန့ၣ်, မၤယဲန့ၣ်, မၤယဲအံၤ, မၤယဲအံၤ, မၤဒ်သိးသံထီဒုသိးန့ၣ်, ခိၣ်နၢ်ကရၢၢ်န့ၣ် မံဖီဃုာ်ဒီးအမါလံၣ်ခိၣ်ကုၢ်လီၤ. တလိၣ်ဘၣ်, တလိၣ်ဘၣ်နီတမံၤဘၣ်. အဝဲယပျးလီၤယမဲာ်သၣ်လံတက့ၢ်လီၤ, တၢ်အံၤကီတအိၣ်ဘၣ်, ယပျးလီၤမဲာ်သၣ်လံတက့ၢ်လီၤ, ခိၣ်နၢ်ကရၢၢ်လံထီၣ်အမံၤန့ၣ် တလိၣ်ဘၣ်. ယတခဲဘၣ်. မုၢ်ကိးဝဲတနံၤ အမ့ၢ်ကဒၣ်ဆၢကတီၢ်တဒုဒံးဘၣ်မး လၢပှၤဟီၣ်ခိၣ်ဖိကရၤအဂီၢ်န့ၣ်, မ့ၢ်ကဒၣ်ဘီဒီဘီလီၤကလံ, လၢဟီၣ်ခိၣ်ဖိကရၤအဂီၢ်န့ၣ် တၢ်အံၤကီတအိၣ်ဘၣ်. တလိၣ်တဲအၢတဲသီညီဒီး ထဲထဲညါဘၣ်ငဲသးဖျိးဒီးပှၤဂီၢ်, သးဖျိးဒီးပှၤပညီဖးဆါ, ထံၣ်လိာ်တၢ်ဂီၤတဘ့ၣ်ဘၣ်ဒီး အိၣ်ဘှံးဆိကမိၣ်ကအိၣ်ဘှံးကကနၤ အိၣ်ဆူၣ်တချ့ဘၣ်ဒီး တၢ်ဘှံးသးဒီး ဟဲထံၣ်လိာ်တဘ့ၣ်ဒီးကၠီၤဆဲးဆဲး, ခ့ဘ့ၣ်ဘ့ၣ်ဒီးကၠီၤဆဲးဆဲး, တၢ်ဘ့ၣ်ဘ့ၣ်ဒီးကၠီၤဆဲးဆဲး, ဒီးပှၤဆဲးနၤဖိဒီး နပုၢ်ဂၤမၤမတၤယါန့ၣ်လဲၣ်, ခ့ဂၤဒီးနပုၢ်ဂၤမၤမတၤယါန့ၣ်လဲၣ်, နကွၢ်တမုာ်လၢၤဒီး အဃိန့ၣ် တၢ်အံၤကီတအိၣ်ဘၣ်. ကျိဖုၣ်ခံဘျီ ဒီးဘဲးနဲးတဘျီ, မ့ၢ်ကန့ၣ် တလိၣ်ဘၣ်. မ့ၢ်ကန့ၣ် အဝဲဒၣ်လၢအဖိသၣ်ခါဒုးယကွၢ်ဘၣ်လီၤ, ယတဲသုတီတီလီၤ. သုဂီၤလၢအမိၢ်န့ၣ် သုမ့ၢ်တနာ်ယဲဘၣ်န့ၣ်, မ့ၢ်ကန့ၣ်ကဲဒီး ယဲန့ၣ်ကဲဒီးအခါန့ၣ်ဒီး ယဲယမိၢ်ခီဒုးဒီးသံတ့ၢ်တီၢ်ဖးယံာ်လံ, ယဘၣ်ဟးအိၣ်ဒီးယမုၢ်ဂၤဖးဒံၣ်လီၤ. မ့ၢ်ကန့ၣ်ကဲယအိၣ်ဒီးမုၢ်ဂၤဖးဒံၣ်ဒီးအဒံၣ်အဖိအိၣ်ဒီးယဘၣ်ကွၢ်မ့ၢ်ဧါ, လၢတၢ်လီၤဟိလီၤဖျဲၣ်အလီၢ်ဒီး ယဘၣ်လဲၤထီၣ်ကၠိ, ယမုၢ်ဖးဒံၣ်ညိအဲၣ်ယၤ ယသ့ၣ်ညါ, မ့ၢ်ယမုၢ်ဖးဒံၣ်န့ၣ်ဆှၢယၤလၢကၠိကီးလီၤ, တမ့ၢ်ဆှၢလၢတၢ်ဟးဂီၤကျဲကီးဘၣ်. အဃိန့ၣ်ဒီး ယကတဲနၢ်ပၢၢ်သုဒ်လဲၣ်ခီဒုဒီး တၢ်တခါအံၤခီဒုဒီး ယနၢ်ဟူဖၢဒီး နကဲန့ၣ် ယတမ့ၢ်လၢယနၢ်ဟူဖၢဒီး ယသးထီၣ်ဖၢယတမ့ၢ်ဘၣ်, ယသးထီၣ်လံတက့ၢ်ကီး, ဘၣ်ယသးတမုာ်ဘၣ်. အဃိန့ၣ်ဒီး လၢတၢ်ဂ့ၢ်တခါအံၤအဖးခိၣ်ခီဒုဒီး ယကတဲသုလံတက့ၢ်လီၤ. ယတူၢ်တန့ၢ်ယခီၣ်တကဲဘၣ်. ဖိမၤတဂ့ၤဘၣ်န့ၣ် ဘၣ်မိၢ်ပၢ် ပှၤတဝဲ ပှၤသးပှၢ်တၢ်ကတိၤတဝဲဒၣ်. အဃိန့ၣ် အဝဲဒၣ်မၤတၢ်န့ၣ် တဘၣ်ကျဲဘၣ်အဃိန့ၣ် ဘၣ်မိၢ်ပၢ်လံမး ခဲန့ၣ် ပှၤအဝဲပှၤရၤလီၤလၢ social media ဒီတဘ့ၣ်ညါ, လၢတုၤလၢပှၤသံကွၢ်လၢယၤညါ, ပှၤတဲန့ၣ်လၢနပုၢ်တဂၤမၤမုာ်သးယါန့ၣ်လဲၣ်, နပုၢ်တဂၤန့ၣ်မၤမုာ်သးယါန့ၣ်လဲၣ်န့ၣ် အဃိန့ၣ်ဒီး တၢ်ဂ့ၢ်တခါအံၤအဖးခိၣ် ဘီသုကဝ့ၢ်ဖးန့ၢ်စၢၤယၤတစဲးဖိ, ဘၣ်ဆၣ်န့ၣ် ယတဲပျးန့ၢ်, ယတဲဖျါပျးသုခဲလၢာ်ခဲဆ့လံမး. တၢ်မၤတခါအံၤန့ၣ် မ့တမ့ၢ်လၢခိၣ်နၢ်တၢ်မၤဘၣ်န့ၣ် အဝဲဒၣ်အဝဲတမ့ၢ်လၢမၤဘၣ်. မၤဆၣ်န့ၣ်ကဝဲဒၣ်ညီ ကယူၢ်တံၢ်သးဒီဝဲဒၣ်ယၤမၤဒီးယသ့ၣ်ညါလံ. အတၢ်တဲအဖးခိၣ်န့ၣ် အဆိကမိၣ်သူတနံၤယသ့ၣ်ညါလံ. ဘၣ်ဆၣ်သနာ်က့ဒုဒီး ပကဆိကမိၣ်သကိးက့ၤကး လၢအဂၤခီဒုဒီး ယါလဲၣ်ခီဒုဒီး အဝဲန့ၣ်ခီဒီး ဒီပုၢ်ဝဲၢ်ဒံးသကိးသ့ၣ်တဖၣ်ဒီး ကပဲာ်ထံနီၤဖးက့ၤမး. ဘၣ်ဆၣ်သနာ်က့ဒီး ပှၤလၢအဲၣ်ဒိးဆဲးကျိးဆဲးကျိးလၢတၢ်စံးတၢ်ကတိၤတခါအံၤအဖးခိၣ်န့ၣ် ဆဲးကျိးယၤသ့လီၤ. အဆဲးမံၤယုၢ်လီၤ. ဘၣ်ဆၣ်သနာ်က့န့ၣ်ဒီး ယတဲတၢ်ကတိၤတခါအံၤန့ၣ် ခီဖျိလၢသးတမုာ် ယသးတဂ့ၤဘၣ်အဃိဒီး ယတဲဖျါထီၣ် တၢ်ဂ့ၢ်တခါလၢခိၣ်နၢ်သ့ၣ်အတၢ်နဲၣ်လီၤအဖးခိၣ် အဝဲန့ၣ်အဃိလီၤ. အဃိန့ၣ်ဒီး ယကပာ်ပတုာ်ကွံာ်ဝဲဒၣ် ယ live တခါအံၤမး ဝံသးစူၤလီၤ. ယနာ်က့ဒီး ယတၢ်ဘၣ်ယတမုာ်က့ၤဘၣ်ဒီး ယတအိၣ်ဆူၣ်ချ့က့ၤဘၣ်မး ဝံသးစူၤလီၤ.